Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ October 27 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးကညီတၢ်ကစီၣ်ခဲအံၤန့ၣ် ကပာ်ဖျါထီၣ်န့ၢ်သုဘၣ်ဃးဝဲဒၣ်နီၤ Biden ကွၢ်ကၠူၣ်ဝဲဒၣ်ပှၤစ့ဒ်နီၤ. အဃိန့ၣ် ယဘၣ်သးနံၣ်နီၤ, Joe Biden ဟ့ၣ်လီၤပှၤထုးထီၣ်စ့လၢလူၤဃ့, ဃ့ထီၣ်စ့လၢအဝဲန့ၣ် ပဒိၣ်လၢအဝဲန့ၣ် Congress ပူၤလၢ billion billion နီၤ, ဟ့ၣ်လီၤစ့မ့ၢ်ဝံၤန့ၣ်နီၤ, မၤအါထီၣ် food stamp နီၤ, မၤအါထီၣ်မတၤဒုမတၤဒု ခဲခဲအံၤန့ၣ်နီၤ, ကဟးဃုပှၤစ့လီၤနီၤ. အဃိန့ၣ်နီၤ, တချုးယအဲၣ်ဒိးယတဲဒံးဘၣ်န့ၣ်နီၤ, ယအဲၣ်ဒိးတဲဝဲဒၣ်တမံၤနီၤ, ပှၤအိၣ်လၢကီၢ်အမဲရကၤဝဲအံၤန့ၣ်နီၤ, party ဖးဒိၣ်ဝဲဒၣ် Democrat ဒီး Republican နီၤ. အဃိသတးန့ၣ်နီၤ, ပှၤလၢအဘၣ်သးဒၣ် Republican အိၣ်, ပှၤလၢအဘၣ်သးဝဲဒၣ် Democrat အိၣ်နီၤ. အဃိသတးန့ၣ် ပမ့ၢ်တစဲးဝဲဒၣ် president တဂၤဂၤဘၣ်ဂ့ၤ, ပမ့ၢ်တစဲး party တဖုဖုဘၣ်အံၤန့ၣ် ပတဲအဂ့ၤသ့, ဒီးသုဟဲတဲအဂ့ၤလၢအဝဲန့ၣ်ယ YouTube ဖီလာ်သ့, ဘၣ်ဆၣ်ဒီးနီၤ, သုဟဲတဲဆါယၤတသ့ဘၣ်နီၤ. အိၣ်ဝဲဒၣ်အါမးလီၤဆီဒၣ်တၢ်ဝဲလၢပှၤလၢအဆီၣ်ထွဲဒၣ် Trump သ့ၣ်တဖၣ်နီၤ. သုဆိကမိၣ်လီၤသုသးလၢသုအဲၣ်ကစၢ်ယွၤ သုဖးလံာ်စီဆှံနီၤ, ထီဘိန့ၣ်နီၤ, ဟဲတဲဆါယၤမၤမးလီၤ. ပှၤတဒူၣ်န့ၣ် တနၢ်ပၢၢ်ဘၣ်နီၤ. ဟးတဲအီၣ်ပှၤဂ့ၤလၢပှၤလီၢ်ခံနီၤ, ဟဲတဲအီၣ်, ဟဲတဲဆါယၤဖဲအံၤ လၢပှၤဂၤ channel ဂၤန့ၣ်နီၤ, ဟးတဲအီၣ်ယဂ့ၤ, ဆိကမိၣ်လၢယတသ့ၣ်ညါဘၣ်န့ၣ်, ပှၤလၢအဝဲန့ၣ် အဟဲတဲဖဲယၤအိၣ် ယတမၤဃုာ်သုဘၣ်ဟီနီၤ. နာ်က့သ့ၣ် ယအဲၣ်ဒိးတဲသုမ့ၢ်နီၤ, သုသးမ့ၢ်အၢမ့ၢ်သီဒ်န့ၣ် တလိၣ်ယဟဲကွၢ်ယ channel ဘၣ်နီၤ. ဘၣ်မနုၤဃိလဲၣ်, ပဒိၣ်တဂၤမ့ၢ်ဂ့ၤန့ၣ် ယတဲဂ့ၤ, မ့ၢ်အၢန့ၣ် ပတဲအၢလီၤနီၤ. အဃိန့ၣ် နမ့ၢ်အဲၣ်ဒိးတဲလၢပဒိၣ်အဂ့ၢ်န့ၣ် တဲ, တဲဆါလိာ်သးတဂ့ၤ. ယမ့ၢ်တစဲးပဒိၣ်တဂၤနာ်က့ ပှၤလၢအစဲးန့ၣ် တလဲၤကတိၤဆါနီတဘျီဘၣ်နီၤ. အဃိသတးန့ၣ် ယအဲၣ်ဒိးတဲရှဲဆိဘၣ်စၢၤနီၤ. Okay, ခဲအံၤန့ၣ် ကတဲဒၣ် Biden အဂ့ၢ်, Biden တဂၤန့ၣ် ယတဲကြီအဂ့ၢ်ဘၣ်, ဘၣ်မနုၤဃိလဲၣ်, ထီဘိန့ၣ် လီၤဂာ်ဘၣ်ယၤလၢအမံခ့ထီဘိလီၤ. ယသးလၢာ်နီၤ, ယခိးဝဲဒၣ်လၢပဒိၣ်အသီကဟဲထီၣ်လီၤနီၤ. ဒီးခဲအံၤန့ၣ်နီၤ, ကီၢ်အမဲရကၤဒၣ်ဝဲန့ၣ်နီၤ, ပဘၣ်ဟ့ၣ်ဝဲဒၣ်တၢ်ခိတၢ်သွဲကိးဂၤဒဲးလီၤနီၤ. ပဘၣ်ဟ့ၣ်ဝဲဒၣ်တၢ်ခိတၢ်သွဲကိးဂၤဒဲး, ဒီးတဘျီတခီၣ်န့ၣ်နီၤ, ကဲထီၣ်ဝဲဒၣ်တၢ်သူၣ်အ့န့ၢ်သးအ့န့ၢ်အါမးနီၤ. ပကွၢ်လီၤပဆဲးတဘ့ၣ်တဘ့ၣ်ဒီး ပှၤထုးပသံအီၤ မတၤဒု မတၤဒု မတၤဒု, လီၤဆီဒၣ်လၢပှၤလၢအဒံၣ်အဖိဒိၣ်သ့ၣ်တဖၣ်န့ၣ်နီၤ, ဟ့ၣ် tax ကးကးလီၤနီၤ, သုဘၣ်ဟ့ၣ် tax နီၤ. ဒီးအဝဲန့ၣ်နီၤ, ပဒိၣ် tax ပှၤအါမးနီၤ, ဘၣ်ဆၣ်ဒီးနီၤ, ခဲခဲအံၤန့ၣ်နီၤ, Biden က tax ဝဲဒၣ်မတၤလဲၣ်နီၤ, က tax ဝဲဒၣ်နီၤ, ပှၤလၢသ့ၣ်တဖၣ်အံၤနီၤ. အဃိသတးန့ၣ်နီၤ, ကီၢ်အမဲရကၤဝဲအံၤန့ၣ်နီၤ, ပှၤလၢအကဲဒၣ် billionaire နီၤ, စံးတၢ်န့ၣ်နီၤ, အဝဲန့ၣ် သန်းကြွယ် သူဌေးနီၤ, သူဌေးဖးဒိၣ်န့ၣ်နီၤ, အိၣ်အါကတၢၢ်လၢကီၢ်အမဲရကၤနီၤ. ဒီးအဝဲန့ၣ်နီၤ, ဖု Biden ဒၣ်ဝဲန့ၣ်နီၤ, ကွၢ်ကၠူၣ်ဝဲဒၣ်ပှၤစ့လံနီၤ. အဝဲကွၢ်ကၠူၣ်အစ့လၢအဝဲန့ၣ်တၢ်လီၢ်ခံလံနီၤ. အဃိသတးန့ၣ် အဝဲန့ၣ်ခဲအံၤန့ၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢနီၤ, Democrat သ့ၣ်တဖၣ် အဲၣ်ဒိး tax အါထီၣ်ဝဲဒၣ်ပှၤကဲဒိၣ်သ့ၣ်တဖၣ်န့ၣ်နီၤ, မၤသးဒ်လဲၣ်နီၤ, ဒီးအဝဲန့ၣ်တၢ်ဘၣ်ယိၣ်အိၣ်ဒ်လဲၣ် ဒီးတၢ်ကဲဘျုးကအိၣ်ဒ်လဲၣ်နီၤ. အဃိသတးန့ၣ် ယအဲၣ်ဒိးတဲပျးဝဲဒၣ်နီၤ, Biden ကွၢ်ကၠူၣ်ဝဲဒၣ်နီၤ, ပှၤကဲဒိၣ်သ့ၣ်တဖၣ်စ့အဂ့ၢ်နီၤ. ဒီးဖဲဖဲအံၤန့ၣ်နီၤ, တၢ်ကစီၣ်ဝဲဒၣ်လၢ CBS တၢ်ကစီၣ်တဝဲပာ်ဖျါထီၣ်ဝဲဒၣ်လၢနီၤ, Democrat သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, မၤထီၣ်ဝဲဒၣ် plan အသီတခါဒီးက tax ဝဲဒၣ်ပှၤလၢအကဲဒၣ်သူဌေးဖးဒိၣ်နီၤ, billionaire သ့ၣ်တဖၣ်နီၤ, ဒီးက tax ဝဲဒၣ်နီၤ, အဝဲသ့ၣ် propose ဝဲဒၣ်နီၤ, အဝဲသ့ၣ်ဃ့ထီၣ်ဝဲဒၣ်စ့နီၤ, အဝဲန့ၣ်ခဲလၢာ်ခဲဆ့န့ၣ်အိၣ်ဝဲဒၣ်နီၤ, 3.2 trillion နီၤ, စ့န့ၣ်နီၤ, အဝဲန့ၣ် ဃ့ထီၣ်ဝဲဒၣ်စ့န့ၣ်နီၤ, 3.2 trillion ညါမ့ၢ်နီၤ, လၢအဝဲန့ၣ် ပကတဲတၢ်လဲၣ် ကသူဝဲဒၣ်ဘၣ်ဃးလၢတၢ်ကမၤဂ့ၤထီၣ်က့ၤဝဲဒၣ် မူခိၣ်ကလံၤသီဂီၤမ့ၢ်ဂ့ၤ, တၢ်ကဘှီဘၣ်ကျဲအိၣ်ကပူၤဧိၤမ့ၢ်ဂ့ၤနီၤ, ဒ်န့ၣ်သ့ၣ်တဖၣ်နီၤ. ဒီးဖဲန့ၣ်အကျါန့ၣ်နီၤ, တဲဝဲဒၣ်နီၤ, အဝဲသ့ၣ်ကဃ့အါထီၣ်ဝဲဒၣ် တၢ်ခိတၢ်သွဲလၢပှၤလၢအကဲဒိၣ်သ့ၣ်တဖၣ်အံၤနီၤ, ဒီးတဲဝဲဒၣ်မ့ၢ်နီၤ, ပှၤလၢအကဲဒိၣ်လၢအတၢ်ဟဲနုာ်နီၤ, အါဒိၣ်န့ၢ်ဒံးအကကွဲၢ် 100 နီၤ, အါဒိၣ်န့ၢ်ဒံးဝဲဒၣ်နီၤ, အကကွဲၢ် 100 လၢ 3 နံၣ်ဆဲးတဲာ်အတီၢ်ပူၤနီၤ. စံးတၢ်န့ၣ် ပှၤလၢအစ့ဟဲနုာ်ဝဲဒၣ်နီၤ, တနံၣ်အကကွဲၢ် 100 ညါနီၤ, 3 နံၣ်ဆဲးတဲာ်နီၤ, ဒ်န့ၣ်န့ၣ် က tax အါထီၣ်ဝဲဒၣ်. ဆိကမိၣ်စၢ်ဝဲ ပှၤဟဲစ့ဟဲနုာ်ပသံတနံၣ်အကကွဲၢ် 100 ညါ, ပှၤဒ်အံၤမၤမတၤဒ်လဲၣ်နီၤ, မၤမတၤဒ်လဲၣ် ပလဲၤပှ့ၤအီၣ်ကဲတၢ်နီၤ, လၢ Walmart နီၤ, လၢ Amazon နီၤ, ပှ့ၤလၢလဲၤကူထီၣ်ကါဒီးတၢ်ကွံာ်အီၣ်အ့ၣ်ဆါလီၤ. ဘျီဒ်န့ၣ် ပှၤသ့ၣ်တဖၣ်အံၤကဲဒိၣ်ထီၣ်ဝဲန့ၣ်နီၤ. အဃိသတးန့ၣ် ခဲအံၤန့ၣ် Biden ကွၢ်ကၠူၣ်ဝဲဒၣ်ပှၤသ့ၣ်တဖၣ်စ့လံနီၤ, ဒီးတဲဝဲဒၣ်နီၤ, ပှၤသ့ၣ်တဖၣ်အံၤလၢအစ့ဟဲနုာ်ဝဲဒၣ်လၢ အ bill, sorry, အကကွဲၢ် 100 နီၤ, ဒ်န့ၣ်နီၤ, လၢကိးနံၣ်ဒဲးကန့ၣ်န့ၣ် လၢကီၢ်အမဲရကၤပူၤန့ၣ် ကအိၣ်ဝဲဒၣ်အဂၤ 700 နီၤ, ကအိၣ်ဝဲဒၣ်အဂၤ 700 နီၤ. အဃိန့ၣ်နီၤ ပှၤအဂၤ 700 လီၤန့ၣ် control ဃာ်ဝဲဒၣ်အမဲရကၤတၢ်ထူးတၢ်တီၤန့ၣ်နီၤ 90 မျးကယၤညါနီၤ. နဆိကမိၣ်စၢ်ဝဲနီၤ ပှၤ 700 လီၤ အမဲရကၤန့ၣ် ပှၤအိၣ်ဝဲဒၣ် ဆံးအါလဲၣ် အကကွဲၢ် 300 ဘျဲၣ်နီၤ. နဆိကမိၣ်စၢ်ဝဲနီၤ ပှၤအကကွဲၢ် 300 ဘျဲၣ်ဝဲအံၤန့ၣ် ပှၤ 700 ဂၤလီၤန့ၣ် control ဃာ်တၢ်ထူးတၢ်တီၤခဲလၢာ်ခဲဆ့လၢထံကီၢ်တဘ့ၣ်ဝဲအံၤန့ၣ် လီၤကမၢကမၣ်ညါနီၤ. အဃိန့ၣ်နီၤ ခဲခဲအံၤန့ၣ်နီၤ Biden ဒၣ်ဝဲကွၢ်စူၣ်ဝဲဒၣ်ဝဲသ့ၣ်က့နီၤ. ဒီးအဝဲန့ၣ် Senate Finance Committee Chairman နီၤ အဝဲန့ၣ် ဘျီၣ်ဒိၣ်ထါခီနီၤ ကျိၣ်စ့ဂ့ၢ်ဝီ committee နီၤ အပှၤပၢၤလီၢ်ဆ့ၣ်နီၤ လၢအမ့ၢ်ဝဲဒၣ် Ron Wyden လၢအကဲဝဲဒၣ်နီၤ Senator လၢ Oregon ဒၣ်ဝဲနီၤ Oregon ဒၣ်ဝဲန့ၣ်နီၤ အဝဲဒၣ်ဝဲ propose ဝဲဒၣ်တခါအံၤနီၤ. စံးတၢ်န့ၣ်နီၤ အဝဲဒၣ်ဝဲန့ၣ်နီၤ ကူထီၣ်ဝဲဒၣ်နီၤ plan ထီၣ်ဝဲဒၣ်တခါအံၤနီၤ လၢက tax ဝဲဒၣ်နီၤ ပှၤကဲဒိၣ်သ့ၣ်တဖၣ်အံၤနီၤ လၢတနံၤညါအံၤန့ၣ်နီၤ အဝဲသ့ၣ်တဲဒၣ်နီၤ ဒီးတဲဒၣ်မ့ၢ်နီၤ ပမုၢ်လၢ်ဝဲဒၣ်လၢပှၤကဲဒိၣ်သ့ၣ်တဖၣ်အံၤနီၤ ဒီးကအိၣ်စှၤန့ၢ်ဒံးအဂၤ 800 နီၤ. ဒီးပှၤသ့ၣ်တဖၣ်အံၤန့ၣ်နီၤ ထဲလီၤလၢနီၤ တၢ်ဆူးတၢ်ဆါလီၤဝဲဒၣ်နီၤ ထဲလီၤလၢ pandemic အဆၢကတီၢ်န့ၣ်နီၤ အစ့အါထီၣ်ဝဲဒၣ်လၢအ trillion ညါနီၤ အ trillion ညါန့ၣ်နီၤ အကကွဲၢ်အကထိညါနီၤ အစ့အါထီၣ်လၢအကကွဲၢ်အကထိညါနီၤ တဲဒၣ်ပှၤသ့ၣ်တဖၣ်အံၤန့ၣ်နီၤ ကဘၣ်ဟ့ၣ်အါထီၣ်ဝဲဒၣ်တၢ်ခိတၢ်သွဲမ့ၢ်နီၤ ကဘၣ်ဟ့ၣ်အါထီၣ်ဝဲဒၣ်တၢ်ခိတၢ်သွဲ ဒ်သိးနီၤ ကတီၤတုၤသိဝဲဒၣ်အဂီၢ်နီၤ. ဒီးဘၣ်မနုၤဃိလၢနီၤ ပှၤသ့ၣ်တဖၣ်အံၤန့ၣ်နီၤ ဘၣ်ဟ့ၣ်အါထီၣ်ဝဲဒၣ်တၢ်ခိတၢ်သွဲလဲၣ်နီၤ တၢ်လၢပှၤကဲဒိၣ်သ့ၣ်တဖၣ်အံၤန့ၣ်နီၤ အဝဲဟ့ၣ်တၢ်ခိတၢ်သွဲစှၤဒိၣ်န့ၢ်ဒံးပှၤပတီၢ်မုၢ်ဖိနီၤ. အဒိ ပစ့ဟဲနုာ်ဝဲဒၣ်တနွံန့ၣ် တမၢန့ၣ် ပဟ့ၣ်ဝဲဒၣ် tax န့ၣ် ခံပီၢ်မ့ၢ်ဧါနီၤ. ဒီးပှၤလၢအကဲဒိၣ်န့ၣ် အစ့ဟဲနုာ်ဝဲဒၣ်နီၤ တနွံန့ၣ်နီၤ ပကတဲဒ်လဲၣ် တကလီၢ်နီၤ ဒီးကဟ့ၣ်ဝဲဒၣ် tax တၢ်ဝဲန့ၣ်အဖီခိၣ် နာ်က့သ့ၣ်နီၤ တၢ်လၢပှၤကဲဒိၣ်သ့ၣ်တဖၣ်အံၤန့ၣ်နီၤ အဝဲအစ့ဟဲနုာ်တဒ်သိးပှၤဘၣ်နီၤ တဒ်သိးပှၤဘၣ်. အဒိ အဝဲန့ၣ် Amazon ဒၣ်ဝဲနီၤ အခိၣ်ဒိၣ်ကတၢၢ် Jeff Bezos လၢအကဲဝဲဒၣ်ပှၤကဲဒိၣ်ကတၢၢ်ခံဂၤတဂၤန့ၣ်နီၤ တနံၣ်ဒၣ်ဝဲန့ၣ် အဝဲအလါဘူးလါလဲန့ၣ် 800,000 နဆိကမိၣ်စၢ်ကွၢ် ပာ်ဖျါထီၣ်အလါဘူးလါလဲန့ၣ် 800,000 နီၤ ဟံးဝဲဒၣ်အလါဘူးလါလဲ 800,000 လီၤ. 800,000 လီၤ တနံၣ်ယမၤတၢ် 600,000 လံ ယဟ့ၣ် tax န့ၣ် ဖးအါညါလံနီၤ. Jeff Bezos လၢအကဲဒိၣ်ကတၢၢ်ခံဂၤတဂၤလီၤန့ၣ် မ့ၢ်ဟ့ၣ်လီၤ tax လီၤလၢတၢ် 800,000 ဝဲန့ၣ်အဂီၢ်လီၤန့ၣ်နီၤ အဝဲန့ၣ် စ့အဂၤရှဲန့ၣ်လဲၤအိၣ်ဖဲလဲၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ်နီၤ အကျိၣ်အစ့သ့ၣ်န့ၣ် ကဲဒၣ် stock နီၤ. စံးတၢ်န့ၣ်နီၤ stock န့ၣ် ကဲဝဲဒၣ် တၢ်လၢ company တဖျၢၣ်တဖျၢၣ်န့ၣ် အိၣ်ဒၣ်လုၢ်ပှ့ၤမ့ၢ်ဧါနီၤ. ဒီးအလုၢ်ပှ့ၤဝဲန့ၣ်နီၤ အဝဲသ့ၣ်ဆးဝဲဒၣ်ဒ်သိး stock ဘျီဒ်န့ၣ် ပှၤပှ့ၤဝဲဒၣ် share သ့ၣ်တဖၣ်မ့ၢ်နီၤ. ဒီးအဝဲသ့ၣ်ပာ်ဝဲဒၣ် အကျိၣ်အစ့သ့ၣ်တဖၣ်န့ၣ် ကဲဒၣ်ဒ်သိး share နီၤ. ဒီးတၢ်လၢ stock share န့ၣ် ပဒိးတ tax ဝဲဘၣ်နီၤ ပဒိးတ tax ဝဲဘၣ် အဃိန့ၣ် တနံၣ်တနံၣ်န့ၣ်နီၤ အဝဲဟ့ၣ်လီၤ tax လီၤလၢ အတၢ်ဟဲနုာ်လၢအပာ်ဖျါဝဲဒၣ်လီၤနီၤ. ဘၣ်ဆၣ်ဒီးနီၤ အတၢ်ဟဲနုာ်လၢအအိၣ်လၢအအါထီၣ်တနံၣ်တနံၣ်န့ၣ် အတဟ့ၣ် tax ဘၣ်နီၤ. လၢန့ၣ်န့ၣ်နီၤ tax လၢအကဘၣ်ဟ့ၣ်ဝဲန့ၣ် အိၣ်ဝဲဒၣ်ဖးအါညါနီၤ အဝဲန့ၣ်တဟ့ၣ်ဘၣ်နီၤ. မ့မ့ၢ်ဝဲဒၣ်လၢဒ်သိးအဝဲအ company တၢ်ဟဲနုာ်ခါအီၤဒ်န့ၣ် tax ဒုးအိၣ်တၢ်ခါန့ၣ်လီၤဆီဆီ ဘၣ်ဆၣ်ဒီးနီၤ အဝဲ stock အလုၢ်အပှ့ၤမ့ၢ်ထီၣ်နာ်က့သ့ၣ် ပှၤတ tax အီၤဘၣ်. လၢတၢ်န့ၣ်အဃိန့ၣ်နီၤ ပှၤကဲဒိၣ်သ့ၣ်တဖၣ်ဟ့ၣ်ဝဲဒၣ်နီၤ အဝဲန့ၣ် ပကတဲဒ်လဲၣ် တၢ်ခိတၢ်သွဲစှၤဒိၣ်န့ၢ်ဒံးပှၤပတီၢ်မုၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်အကျိၣ်အစ့သ့ၣ်တဖၣ်အိၣ်ဝဲဒၣ် stock လဲလဲလီၤ. ဒီးအဂၤတမံၤန့ၣ်နီၤ ပှၤကဲဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် အိၣ်ဒီး company ဖးဒိၣ်သ့ၣ်တဖၣ်မ့ၢ်ဧါနီၤ. ဒီးအဒိ အ company ဒၣ်ဝဲန့ၣ်နီၤ ကျိၣ်စ့ဟဲနုာ်မ့ၢ်တဘၣ်ဂီၤဘၣ် company ရှုံးနီၤ. အဒိ ပှၤတ့ကါ company ဒၣ်ဝဲတနံၣ်တနံၣ်န့ၣ်နီၤ ပဒိၣ်ဒၣ်ဝဲန့ၣ်နီၤ bail out နီၤ စံးတၢ်န့ၣ် ပဒိၣ်ဟ့ၣ်လိာ်အီၤစ့မ့ၢ်ဂ့ၤ ပဒိၣ်ထုးထီၣ်ကွံာ်အီၤလၢအဝဲန့ၣ် ပတဲဒ်လဲၣ် တၢ်ကီတၢ်ခဲမ့ၢ်ဂ့ၤ လၢစ့လၢအ billion ညါနီၤ စ့လၢအ billion ညါ ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်န့ၣ် တထုးထီၣ်ဝဲဒၣ်အစ့လၢ stock တခါန့ၣ်ဘၣ်နီၤ. မ့ၢ်ထုးထီၣ်ဝဲန့ၣ် အဝဲန့ၣ်ဘၣ်ဟ့ၣ်ဝဲတၢ်ခိတၢ်သွဲမ့ၢ်ဧါနီၤ. အဃိသတးန့ၣ် အစ့ဒူၣ်န့ၣ် အါထီၣ်ကွ့ၢ်ကွ့ၢ်လီၤနီၤ. အစံးဘှါယမ့ၢ်တဘၣ်ဂီၤန့ၣ် အိၣ်လၢအလဲၤဟံးလိာ်ဘၣ်စ့လီၤ. လဲၤဟံးလိာ်လၢ bank လဲၤဟံးလိာ်လၢပဒိၣ်နီၤ ဘၣ်ဟ့ၣ်ဝဲဒၣ် tax တစဲးဖိလီၤ. လၢတၢ်န့ၣ်အဃိန့ၣ် အမဲရကၤဝဲန့ၣ် ပှၤလၢအကဲဒိၣ်န့ၣ် ကဲဒိၣ်အါထီၣ် ပှၤလၢအဖှီၣ်န့ၣ် ဖှီၣ်လီၤအါထီၣ်နီၤ. လၢတၢ်န့ၣ်အဃိန့ၣ် ပှၤက tax ဝဲဒၣ်နီၤ ပှၤသ့ၣ်တဖၣ်အံၤနီၤ ဒီးမတၤက tax ဝဲလၢ ဖုသးပှၢ်ကွၢ်စူၣ်တၢ်လၢအလီၢ်ခံနီၤ ယတတဲလၢၤဘၣ်နီၤ. ဒီးအဝဲန့ၣ်နီၤ တဲဝဲဒၣ်မ့ၢ်နီၤ က tax ဝဲဒၣ်ပှၤသ့ၣ်တဖၣ်အံၤနီၤ ဒ်သိးနီၤ ပှၤသ့ၣ်တဖၣ်အံၤန့ၣ်နီၤ က tax ဝဲဒၣ်နာ်က့နီၤ ဒ်သိး က tax ဝဲဒၣ်ဒ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် အ stock ဒၣ်ဝဲတနံၤမ့ၢ်အါထီၣ်ဝဲဒၣ် 1 billion နီၤ, sorry, မ့ၢ်အါထီၣ်ဝဲဒၣ်တကကွဲၢ်နီၤ, အဒိအ stock န့ၣ် အစ့န့ၣ်နီၤ, လၢအပှ့ၤပာ်ဝဲ stock န့ၣ် အိၣ်ပာ်စၢၤအကကွဲၢ် 100 လံ. ဒီးအဝဲန့ၣ်လၢ 2021 အပူၤ အိၣ်ပာ်စၢၤအကကွဲၢ် 100 မ့ၢ်ဧါနီၤ, ဒီး 2022 အပူၤန့ၣ် အတၢ်မ့ၢ်အါထီၣ်ဝဲဒၣ် 101 ကကွဲၢ်န့ၣ် ပဒိၣ်က tax လီၤလၢအအါထီၣ်တကကွဲၢ်လီၤ, တမ့ၢ်လၢက tax အီၤခဲလၢာ်ခဲဆ့ဘၣ်နီၤ. အဃိသတးန့ၣ် ပဒိၣ်က tax လီၤလၢအအါထီၣ်ရှဲလီၤ. ဒီးယဆိကမိၣ်တၢ်ခါန့ၣ် fair လီၤ. ဘၣ်မနုၤဃိလဲၣ် ပဝဲသ့ၣ်တဖၣ်န့ၣ်နီၤ ပဒိၣ် tax ပှၤ ဒီးပမ့ၢ်ပှၤမၤတၢ်ပတီၢ်မုၢ် ပတၢ်ဟဲနုာ်သ့ၣ်တဖၣ်န့ၣ် ဖျါခဲလၢာ်လီၤနီၤ. ဒီးပဒိၣ် tax ပှၤ ပဒိၣ် tax ပှၤနီၤ. မ့မ့ၢ်အဝဲသ့ၣ်တဖၣ်န့ၣ် အတၢ်ဟဲနုာ်န့ၣ် အါထီၣ်အါထီၣ်တၢ်တ tax အီၤဘၣ်နီၤ. အဃိန့ၣ် ယထံၣ်လၢတၢ်ကြၢး tax ဝဲဒၣ်အဝဲသ့ၣ်နီၤ, ဒီးတၢ်ကြၢး tax ဝဲဒၣ်အဝဲသ့ၣ်, ဒီးအဝဲန့ၣ်နီၤ အဂၤတမံၤန့ၣ်နီၤ ဘၣ်ဃးဝဲဒၣ်လၢနီၤ ပှၤ tax ဝဲဒၣ်နီၤ ပှၤကဲၤဒိၣ်သ့ၣ်တဖၣ်အံၤန့ၣ်နီၤ အဝဲန့ၣ် တၢ်ဘၣ်ယိၣ်အိၣ်ဧါ, တၢ်ဘၣ်ယိၣ်အိၣ်ဧါနီၤ. ဒီးပှၤလၢအကဲဒိၣ်အကျါအီၤဒ်န့ၣ်နီၤ Elon Musk နီၤ, Elon Musk လၢအကဲဒၣ်အကဲဒိၣ်ကတၢၢ်လၢဟီၣ်ခိၣ်ချၢနီၤ, လၢကီၢ်အမဲရကၤပူၤက့ လၢဟီၣ်ခိၣ်ချၢက့ အကဲဒိၣ်ကတၢၢ်အီၤဒ်န့ၣ် အဝဲတဲဒၣ်လၢနီၤ တၢ်လီၤဘၣ်ယိၣ်အိၣ်နီၤ, တဲဒၣ်လၢနီၤ Democrat သ့ၣ်တဖၣ်အံၤန့ၣ်နီၤ ထုးထီၣ်သူစ့နီၤ, ထုးထီၣ်သူစ့ဒီဒူၣ်ဒီထၢဘျီဒ်န့ၣ်နီၤ ဃုစ့အဂၤမ့ၢ်တအိၣ်ဘၣ်ဒ်န့ၣ် ကဟဲ tax ဝဲဒၣ်ပှၤနီၤ, ကစးထီၣ်ဝဲဒၣ်လၢ billionaire နီၤ, ကစးထီၣ်ဝဲဒၣ်လၢပှၤလၢအကဲဒိၣ်ကတၢၢ်လၢ billionaire, မ့ၢ်ဝံၤန့ၣ်နီၤ အ tax ဝဲဒၣ်ပှၤသ့ၣ်တဖၣ်အစ့မ့ၢ်လၢာ်အီၤဒ်န့ၣ် ကလဲၤ tax ဝဲဒၣ်လၢအဝဲန့ၣ် millionaire နီၤ, ပှၤလၢအကဲဒၣ်အဝဲန့ၣ် millionaire သ့ၣ်တဖၣ်, ဒီးပှၤ millionaire စ့မ့ၢ်လၢာ်န့ၣ် ကလဲၤ tax ဝဲဒၣ်ပှၤတဆီဆီမးနီၤ. နာ်က့သ့ၣ် ယဆိကမိၣ်ပှၤ tax ပှၤအလီၢ်အိၣ်ဒံးမတၤဒ်လဲၣ်, ပဟ့ၣ်ဒံး tax လံမ့ၢ်ဧါ, ပှၤကဲဒိၣ်သ့ၣ်တဖၣ်န့ၣ် တဟ့ၣ်ဘၣ်အဃိန့ၣ် တၢ်ကြၢး tax အီၤမးနီၤ. နာ်က့သ့ၣ် ယတတူၢ်လိာ်ဝဲဒၣ်လၢ Democrat ပၤဘၣ်တမံၤန့ၣ် အဝဲသ့ၣ်န့ၣ်နီၤ ဟ့ၣ်ထုးထီၣ်စ့အါတလၢမးနီၤ, ထုးထီၣ်စ့အါတလၢနီၤ, ထုးထီၣ်စ့အါတလၢန့ၣ်နီၤ ပန့ၢ်စ့အီၤပသးခုမး လၢန့ၣ် ပဒိၣ်ဟ့ၣ်လီၤလံ တမၢခံမၢ တမၢခံမၢ poll tax သ့ၣ်မတၤသ့ၣ်နီၤ. ဒီးတၢ်လၢနီၤ အအိၣ်ပီန့ၣ် အလုၢ်အပှ့ၤတအိၣ်ဘၣ်နီၤ, စ့နာ်က့ဒ်န့ၣ်လီၤနီၤ. တၢ်လၢအအိၣ်ပီပီလီလီန့ၣ် အလုၢ်အပှ့ၤတအိၣ်ဘၣ်နီၤ. အဃိန့ၣ် စ့စ့က့နီၤ ပဒိၣ်ထုးထီၣ်ဝဲဒၣ်အါတလၢဒ်န့ၣ် နထံၣ်နလဲၤပှ့ၤတၢ်န့ၣ် တၢ်ပှ့ၤထီၣ်လဲၣ်လဲၣ်နီၤ. တၢ်ဖံးတၢ်မၤန့ၣ် ပှၤဟ့ၣ်အါထီၣ်ပှ့ၤနာ်က့သ့ၣ် ပအီၣ်တလၢနီတဘျီဘၣ်. ဘၣ်မနုၤဃိလဲၣ် တၢ်ဖံးတၢ်မၤပှ့ၤထီၣ် လဲၤန့ၣ်အီၤဒ်န့ၣ် တၢ်ဖိတၢ်လံၤအပှ့ၤထီၣ် လီၤဆီဧါတလီၤဆီဘၣ်နီၤ. ဒီးအဂၤတမံၤန့ၣ်နီၤ Democrat သ့ၣ်တဖၣ်အံၤန့ၣ်နီၤ မ့ၢ်နီၤ ပှၤလၢအလိၣ်ဘၣ်တၢ်မၤစၢၤကအိၣ်နာ်က့နီၤ ထုးထီၣ်စ့အါတလၢအီၤဒ်န့ၣ်နီၤ ပှၤလၢအကၢၣ်အိၣ်နီၤ. ခဲခဲအံၤန့ၣ်နီၤ ပှၤကၢၣ်အိၣ်ဒီဒူၣ် ပှၤမၤတၢ်တမုာ်ဘၣ်ဒီဒူၣ်နီၤ ပှၤတၢ်ဖံးတၢ်မၤသ့ၣ်မတၤသ့ၣ် တနံၤညါအံၤ ယလဲၤဝဲဒၣ်လၢအဝဲန့ၣ် တၢ်ဖံးတၢ်မၤ job fair တခါနီၤ ပဆ့ၣ်နီၤန့ၣ် company ကအိၣ်ဝဲဒၣ် ဃုဖျၢၣ်နွံဖျၢၣ်နီၤ ပှၤဟဲဃုတၢ်မၤန့ၣ် ဒီနံၤမးန့ၣ် အဂၤ 10 မးတအိၣ်ဘၣ်နီၤ အဂၤ 10 မးတအိၣ်ဘၣ် ဒီး company ယကတိၤသကိးဒၣ်အဝဲသ့ၣ် ကအုကစွါကိးဂၤဒဲးလီၤ. ပဟ့ၣ်အါထီၣ်နာ်က့ ပှၤမၤတၢ်တမုာ်ဘၣ်နီၤ ပှၤဟဲဃုတၢ်မၤသ့ၣ်တဖၣ်န့ၣ်နီၤ မၤတၢ် အရ့တၢ်မၤနီၤ ယမၤန့ၢ်တကဲ ယမၤန့ၢ်တကဲဘၣ်နီၤ လဲၤလၢန့ၣ်လၢန့ၣ်နီၤ မၤလၢတစဲးဟးထီၣ် မၤလၢန့ၣ်တစဲးဟးထီၣ် ပှၤလၢခံတစိၤန့ၣ်မ့ၢ်နီၤ အဝဲန့ၣ် အကၢၣ်မၤတၢ်မ့ၢ်ဘၣ်တဲတတီန့ၣ်မ့ၢ်နီၤ ဘၣ်မနုၤဃိလဲၣ် တဒိၣ်ထီၣ်လၢဖိသၣ်လံၤလံၤလၢဖံးတၢ်မၤတၢ်ဘၣ်နီၤ ပှၤတနီၤနီၤဟဲမၤလီၤတၢ်လၢပှ့ၤ iPhone ကန့ၢ်တဖျၢၣ်အဂီၢ်လီၤ. ပှ့ၤ iPhone မ့ၢ်န့ၢ်အီၤဟးထီၣ်တၢ်မၤ တနီၤနီၤလဲၤမၤလီၤတၢ်လၢပှ့ၤကါတခိၣ်အဂီၢ် ပှ့ၤကါမ့ၢ်န့ၢ်အီၤဟးထီၣ်တၢ်မၤနီၤ ethic တအိၣ်လၢၤဘၣ်မ့ၢ်နီၤ အဃိန့ၣ်နီၤ တၢ်လၢအဝဲန့ၣ် ပှၤလၢအမၤတၢ်နီၤ ပှၤလၢအမၤတၢ်ဆူၣ်သ့ၣ်တဖၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲနီၤ ဒီးပှၤလၢအအီၣ်ဘီအီၣ်ညီတၢ်ဘျုးကန့ၣ် အိၣ်အီၣ်ဘီအီၣ်ညီဒီယုၢ်လီၤနီၤ အဝဲန့ၣ်သကိးမုၣ်တဂၤ အဝဲမၤသကိးဒၣ်လၢ အဝဲမၤတၢ်လၢ agency တခါ ဒီးယတတဲဘၣ်နီၤ နာ်က့အဝဲဟ့ၣ်ခီဟ့ၣ်နီၤယၤနီၤ လၢအပူၤကွံာ်န့ၣ် မ့ၢ်ထံၣ်ဝဲဒၣ်ပှၤလၢအဝဲန့ၣ်ဟံၣ်တအိၣ်ဃီတအိၣ်န့ၣ်နီၤ ပဟဲတုၤသီခါန့ၣ် ပဟ့ၣ်စ့ဆူၣ်မးယၤနီၤ ကိးဂၤဒဲးလီၤနီၤ ပဟ့ၣ်စ့ဆူၣ်မးပသးကညီၤနီၤ ဘၣ်ဆၣ်ဒီးတဲဒၣ်စးလၢမၤန့ၣ် ပှၤသ့ၣ်တဖၣ်န့ၣ်နီၤ ကၢၣ်တၢ်မၤ နဃုန့ၢ်တၢ်မၤဘၣ်လံနီၤ နမၤတနွံခံနွံလီၤဟးထီၣ်မၤတကဲဘၣ်နီၤ မ့ၢ်ဝံၤန့ၣ်နီၤ ဟဲဃုအိၣ်ဟံၣ်လၢပှၤမၤစၢၤခီလီလၢဖဲအံၤဝ့ၢ်တဖျၢၣ်ဝံၤ မ့ၢ်ဝံၤလဲၤပျီလၢဝ့ၢ်ဂၤတဖျၢၣ် ဟးဃုလီၤတၢ်ဘၣ်ဘျုးခီလီဒ်န့ၣ်လီၤနီၤ လၢတၢ်န့ၣ်အဃိန့ၣ်နီၤ ပှၤလၢအကဲဒိၣ်သ့ၣ်တဖၣ်န့ၣ် အမၤတၢ်စ့ဟဲနုာ်န့ၣ် ပမ့ၢ် tax အီၤအါန့ၣ် အမၤတၢ်ကမုာ်လၢၤဒံးဧါ မၤတမုာ်လၢၤစ့ဘၣ်မ့ၢ်ဧါ မ့ၢ်ဧါ ပကဘၣ် tax နာ်က့ ပကဘၣ် tax ဝဲဒၣ် ဘၣ်ဘျီးဘၣ်ဒါ ဒီးဒ်န့ၣ်အသိးန့ၣ် ပတဘၣ် tax ထဲပှၤလၢအမၤတၢ်ဆူၣ်အန့ၢ်စ့အါ ဒီးပှၤလၢအဆ့ၣ်နီၤအီၣ်ဆှဲၤအီၣ်ဒီးယုၢ်ကန့ၣ်အီၤဒ်န့ၣ်နီၤ အတ balance လၢၤဘၣ်နီၤ အဃိသတးန့ၣ် အဝဲန့ၣ် ပှၤက tax ဝဲဒၣ် ပှၤလၢအကဲဒိၣ်ကတၢၢ်ခါဒ်န့ၣ် ယတူၢ်လိာ် ဘၣ်မနုၤဃိလဲၣ် နကွၢ်စၢ်ဝဲမး အဝဲသ့ၣ်အစ့ဟဲနုာ်ဒီဒူၣ်တဟ့ၣ် tax ဒီး Jeff Bezos အကဲလၢအဝဲန့ၣ် ပှၤကဲဒိၣ်ကတၢၢ်ခံဂၤတဂၤညါ ပာ်ဖျါလၢတ တနံၣ်န့ၣ် အလါလဲဃိးကလး နဆိကမိၣ်စၢ်ဝဲမး နလဲၤမၤတၢ်လၢထီညါယိာ် ဆီညါယိာ် နလါလဲထီ တနံၣ်တနံၣ်တုၤလၢအကလီၤမးအိၣ်ဒံး နဟ့ၣ်ဝဲဒၣ်တၢ်ဘူၣ် နဟ့ၣ်ဝဲဒၣ်တၢ်ခိတၢ်သွဲဆံးအါလဲၣ် ဆိကမိၣ်စၢ်ဝဲ ပှၤကဲဒိးနဲနံၤတဂၤန့ၣ်နီၤ အဝဲန့ၣ်ဟ့ၣ်လီၤတၢ်ခိတၢ်သွဲစဲးဖိအီၤန့ၣ် တပ့ၢ်လၢၤဘၣ်နီၤ ဒီးအဝဲသ့ၣ်န့ၣ်နီၤ မ့ၢ်အမၤတၢ်ဆူအခိၣ်နူာ်ဖျဲးအဃိကဲဒိၣ်မ့ၢ် နာ်က့သ့ၣ် နမ့ၢ်ကွၢ်ဒၣ်လၢအဒိၣ် ထံကီၢ်တဘ့ၣ်အတၢ်ထူးတၢ်တီၤန့ၣ်နီၤ ကဲဝဲဒၣ်ထံဖိကီၢ်ဖိခဲလၢာ်သ့ၣ်တဖၣ် ကြၢးဘၣ်ဘျုးဝဲအဖီခိၣ်မ့ၢ်ဧါ အဝဲသ့ၣ်ကဲဒိၣ် အဝဲသ့ၣ်အကဲဒိၣ်နီၤ ဒီးတၢ်လၢပှၤလၢအကဲဒိၣ်န့ၣ် ပကတဲဒ်လဲၣ် အစ့အါ အစ့ဒ်အါ မၤဒ်အါ မၤဒ်အါမ့ၢ်ဧါ ပှၤလၢအတၢ်တအိၣ်အီၤဒ်န့ၣ် ပှၤဒ်ယီၤတံၢ်ဒ်ယီၤတံၢ်မ့ၢ်နီၤ အဃိသတးန့ၣ် ယဆိကမိၣ်ပှၤ tax ဝဲဒၣ်ပှၤကဲဒိၣ်သ့ၣ်တဖၣ်န့ၣ်ဂ့ၤ ဘၣ်ဆၣ်ဒီးကဘၣ် tax ဝဲဒၣ်ဘၣ်ပျီဘၣ်ဒါ ဒီးပှၤလၢအဝဲန့ၣ် ကဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်ပှၤလၢအမၤတၢ်ဆူၣ်သ့ၣ်တဖၣ်နီၤ တဘၣ်ထုးထီၣ်ဝဲဒၣ်တၢ်မၤစၢၤဒီဒူၣ်ဒီထၢလၢပှၤလၢအကၢၣ်သံသ့ၣ်တဖၣ်အဂီၢ်တဂ့ၤနီၤ ကလိနကဟ့ၣ်ဝဲဒၣ်ပှၤလၢအအိၣ်လၢဟံၣ်သ့ၣ်တဖၣ် ဒီး တမ့ၢ်ယတဲလၢပှၤဒံးထံဖိထံဘၣ်မ့ၢ်နီၤ ဘၣ်မနုၤဃိလဲၣ် ပဒံးထံဖိထံ ပဘၣ်ကွၢ်ပဒံးဖိတၢ်ခါန့ၣ်တမံၤလီၤ ယစံးအါန့ၣ် ပှၤတနီၤနီၤမၤတၢ်သ့ လဲၤမၤတၢ်န့ၣ် မၤတၢ်ကဲတၢ်မၤအိၣ်တမၤဘၣ် အိၣ်လၢဟံၣ်အိၣ်တနီၤ ယအဲၣ်ဒိးစံးဒ်န့ၣ်နီၤ အဃိန့ၣ်တဘၣ်နၢ်ပၢၢ်ကမၣ်တဂ့ၤနီၤ ဒီးကလိနဟ့ၣ်ပှၤဒ်န့ၣ်သ့ၣ်တဖၣ်နီၤ ပှၤလၢအလဲၤမၤတၢ်သ့ၣ်တဖၣ်န့ၣ် ပဒိၣ်ဟ့ၣ်အါထီၣ် bonus မ့ၢ် ပှၤလၢအလဲၤမၤတၢ်န့ၣ် ပဒိၣ်ဟ့ၣ်အါထီၣ်တဂၤသၢပီၢ်လွံၢ်ပီၢ်မ့ၢ် ပှၤကဟဲမၤတၢ်ကိးဂၤဒဲးလီၤမ့ၢ်ဧါနီၤ အဃိသတးန့ၣ် အဝဲအံၤန့ၣ် မ့ၢ်ဒၣ်ကီၢ်အမဲရကၤနီၤ လၢအံၤသူၣ်ခုသးခုဒိၣ်မး ဂၢၤလီၢ်ခံန့ၣ် ပှၤဟဲကွၢ်ဟုၣ်ဝဲဒၣ်က့လံနီၤ Okay. I want my nigga Trump back. No, I don't. အဝဲန့ၣ် လၢအဝဲန့ၣ် ကီၢ်ခိၣ် Trump စံးဘျုးနာ်က့ မုၢ်ကျိၤဝဲၤကွာ်တၢ်လဲၤဘၣ်လီၤဘၣ်စးသ့ၣ်အိၣ်ဒီးဒူၣ်စ့ၢ်ကီးလီၤနီၤ. ဒီးအဂၤတမံၤန့ၣ် ယတကဲ Biden ဘၣ် ယတကဲ Trump ဘၣ် သးပှၢ်တလၢလံ တပ့ၢ်ဘၣ် တပ့ၢ်ဘၣ်. မ့ၢ်မၤဘၣ်လၢအဝဲန့ၣ် အပ့ၢ်အဆှါတစဲးနီၤ. Almost the end of the year, I still not get my tax return. It's not about Biden နီၤ. အဃိသတးန့ၣ် တၢ်လၢ tax return န့ၣ် တမ့ၢ်ဝဲဒၣ်ပဒိၣ် တဘၣ်ဃးပဒိၣ်ဘၣ်. ပဒိၣ်သ့ၣ်တဖၣ်န့ၣ် အဝဲန့ၣ်တမၤနီတမံၤဘၣ် ဘၣ်ဃးလၢ tax return န့ၣ် revenue နီၤ IRS တၢ်ဒ်န့ၣ် IRS ဟံးမူဒါခဲလၢာ်လီၤနီၤ. Biden တသ့ၣ်ညါနၤဘၣ် တသ့ၣ်ညါန tax ဘၣ်. အဃိသတးန့ၣ်နီၤ မ့ၢ်တဘျီခီန့ၣ် ပတစဲးဒၣ်ပှၤတပှၢ်ဘၣ် နာ်က့သ့ၣ် တၢ်လၢအတဘၣ်ထွဲအီၤ ပမ့ၢ်တဲအီၤဒ်န့ၣ် အကဲ confuse ပှၤတနီၤနီၤဆိကမိၣ်ကမၣ်နီၤ. အဃိန့ၣ် တၢ်လၢ tax န့ၣ် ဘၣ်ဃးလၢ IRS နကိးသံကွၢ်ဝဲသ့ၣ်သ့, နလဲၤန check ကွၢ်လၢ IRS အ website သ့နီၤ, လၢန tax န့ၣ် ပှၤ process န့ၢ်နၤ, ပှၤမ့ၢ်တ process ဘၣ်န့ၣ် နကိးသံကွၢ်ဝဲသ့ၣ်သ့, phone number လၢ IRS သ့ၣ်အိၣ်လီၤမ့ၢ်နီၤ. They have co-worker or they give scholarship to the student who study in college. Scholarship သ့ၣ် အဝဲသ့ၣ်န့ၣ် initiative လီၤမ့ၢ်, တၢ်ဒ်န့ၣ် company ဟ့ၣ်ဝဲခဲလၢာ်လီၤနီၤ, တမ့ၢ်လၢအတဟ့ၣ် tax အဃိဘၣ်နီၤ, ဒ်သိးအဝဲန့ၣ် တၢ်လၢအဝဲသ့ၣ် မ့ၢ်သူၣ်ထီၣ်ဝဲဒၣ် company လၢဝ့ၢ်တဖျၢၣ်ဖျၢၣ်န့ၣ် အဘၣ်ဘျုးဝဲမ့ၢ်ဧါနီၤ, အဝဲသ့ၣ်မၤတၢ်လၢ ကီၢ်ဝဲအံၤန့ၣ် အဘၣ်ဘျုးဝဲန့ၣ် အကဘၣ်ထုးထီၣ်ဝဲစ့လီၤ. အမ့ၢ်န့ၣ် အဒိယမ့ၢ်လဲၤအိးထီၣ်ဝဲဒၣ် site တဖျၢၣ်လၢသဝီပူၤ ယဘၣ်မၤစၢၤပှၤသဝီဖိလီၤမ့ၢ်ဧါ, တၢ်ဝဲန့ၣ်တဘၣ်ဃးလၢ tax ဘၣ်နီၤ, tax ဝဲန့ၣ် ပှၤဟ့ၣ်ကိးဂၤဒဲးလီၤ, အဝဲသ့ၣ်ကြၢးဟ့ၣ်စ့ၢ်ကီးလီၤမ့ၢ်နီၤ. အဝဲသ့ၣ်ဟ့ၣ်ဝဲ scholarship သ့ၣ်မတၤသ့ၣ် တမ့ၢ်လၢအကစၢ်စ့ကျါဘၣ်နီၤ, ကစၢ်စ့န့ၣ် အါထီၣ်အါထီၣ်လီၤ, အဝဲန့ၣ်လၢ company လီၤ, အဝဲန့ၣ် operation နီၤ, တၢ်လၢ company သ့ၣ်န့ၣ် အဝဲသ့ၣ်အစ့ budget သ့ၣ်အိၣ်လီၤနီၤ, လၢတၢ်မနုၤမနုၤမနုၤအဂီၢ်, အဃိသတးန့ၣ် တဘၣ်ဃးလၢအဝဲသ့ၣ်အတၢ်ဟဲနုာ်အကျါဘၣ်နီၤ. We check bank account for only rich people. တဲဝဲဒၣ်လၢက check ဝဲဒၣ်လၢ rich people မ့ၢ်နီၤ, နာ်က့သ့ၣ် ယဆိကမိၣ်အတကြၢး check ဘၣ်နီၤ, တၢ်တခါန့ၣ် ဘၣ်မနုၤဃိလဲၣ် ပှၤကစၢ် bank account နီၤ, နမ့ၢ် check ပှၤ bank account ဒ်န့ၣ်နီၤ, တမ့ၢ်စ့န့ၣ် တမ့ၢ်ထဲလီၤလၢအဝဲန့ၣ် ပှၤတၢ်ဟဲနုာ်လၢတၢ်မၤဘၣ်, အဒိ ပှၤစူးပာ်စ့ 7 နံၣ်အနံၣ် 10 နလဲၤထံၣ်ပှၤစ့ နမ့ၢ် tax ပှၤဒ်ကလဲၣ်နီၤ, အဃိန့ၣ် ဘၣ်ဃးလၢပဒိၣ်က check ဝဲဒၣ် bank account ဒ်တကဲဘၣ်နီၤ, ယဖးဘၣ် နာ်က့သ့ၣ် မ့ၢ်အဝဲသ့ၣ်က check လီၤတံၢ် တ check လီၤတံၢ် ပကတဲကလဲၣ် အိၣ်ဒီးလၢပဒိၣ်ဘၣ်သး check ဝဲလီၤနီၤ, က check ဝဲဒၣ်လၢပှၤလၢ အဝဲန့ၣ် ပကတဲကလဲၣ် အတၢ်ဟဲနုာ်အါ ဒီးအဝဲန့ၣ် ပှၤလၢအ transfer စ့အါနီၤ, အဃိသတးန့ၣ် စံးတၢ်န့ၣ် အဝဲသ့ၣ်က check ဝဲနီၤ, မ့ၢ် check အီၤဒ်န့ၣ် ဘၣ် check ဝဲကိးဂၤဒဲးလီၤမ့ၢ်ဧါ, အါဝဲကၢနီၤ, ဒီးပှၤလၢအ transfer စ့မ့ၢ်အါန့ၣ် ပဒိၣ်က audit အီၤနီၤ, က audit စံးတၢ်န့ၣ် အဝဲကသံကွၢ်နီၤ, စ့တဖၣ်အံၤနလဲၤမၤန့ၣ် ဖဲလဲၣ်ဖဲလဲၣ်ဖဲလဲၣ်နီၤ, တမ့ၢ်လၢအက tax နၤတဘျီဃီဘၣ်နာ်က့ ပကတဲကလဲၣ် ပဒိၣ်ကသမံသမိးနၤမ့ၢ်နီၤ, ကဲဝဲဒၣ်ဒ်န့ၣ် Alright, တၢ်ဘျုးဒိၣ်မးလီၤနီၤ, ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ, ဒီးတၢ်ကစီၣ်ဆူညါတခါန့ၣ်နီၤ ကမ့ၢ်ဝဲဒၣ်နီၤ, through အ company တဝဲနီၤ, အမဲရကၤပဲာ်အတၢ်မ့ၢ်နီၤ. အဃိန့ၣ် အိၣ်ခိးဒိကနၣ်ဒၣ်တၢ်ကစီၣ်တခါန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, ဟ့ၣ်ဘၣ်လၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. ဒီးသုစ့မ့ၢ်အိၣ်န့ၣ် ပှၤခူသူၣ်မုာ်နီၤ, လၢအံၤန့ၣ် Biden ဟးကွၢ်ဆူၣ်ဝဲဒၣ်ပှၤစ့လံနီၤ.